တၢ်ဆိကတၢၢ် စံးဘျုးကစၢ်ယွၤအဘျုးလၢကစၢ်ယွၤပာ်မူဒံးယၤ, ဒီးဟ့ၣ်ဒံးယၤတၢ်ဂံၢ်တၢ်ဘါအဃိသတးဒီး, ယနီၢ်ကစၢ်ဒၣ်ယဲ, ယအဲၣ်တုၤဘၣ်လၢတၢ်လုၢ်စီဆှံဒ်အသိးဒီးတၢ်ဘူၣ်ထီၣ်ဘါထီၣ်က့ၤယွၤ, ဒီးနီၢ်ဟ့ၣ်ဘၣ်ဒံးကစၢ်အကလုၢ်ကထါစီဆှံအဃိဒီး ယစံးဘျုးက့ၤယွၤအဘျုးဒိၣ်မးန့ၣ်လီၤ. ဒ်န့ၣ်အသိးလီၤ, ယစံးဘျုးစ့ၢ်ကီးပသရၣ်မုၣ်ဟဲဆၢ အနီၢ်ကစၢ်ဒၣ်ဝဲဟ့ၣ်ယၤတၢ်ခွဲးတၢ်ယာ်ဒ်အသိးအဃိဒီး ယသးခုဒိၣ်မးဒီးယစံးဘျုးအီၤန့ၣ်လီၤ. မုၢ်တနံၤညါအံၤ ဒ်ယနီၢ်ကစၢ်ဒၣ်ယဲ ဃုထီၣ်ပာ်လီၤဝဲဒၣ် ဒ်မ့ၢ်က ပဖိမုၣ် ပသရၣ်မုၣ် ပှၤပၢၤလီၢ်ဆ့ၣ်နီၤဖးဝဲအသိးန့ၣ်လီၤ. ယကဖးကဒီးအသီတဘျီန့ၣ်လီၤ. မၤသးဒ်န့ၣ်ဒီး ဘၣ်ယိၣ်တၢ်လၢခဲဂီၤအဂီၢ်တဂ့ၤ. အဂ့ၢ်ဒ်အံၤ, ခဲဂီၤန့ၣ်ကဘၣ်ယိၣ်တၢ်လၢအဂီၢ်ဒၣ်ဝဲလီၤ. မုၢ်တနံၤအတၢ်အၢတၢ်နးန့ၣ်အါလံလၢအဂီၢ်လံ. ဘၣ်ဃးလၢလံာ်စီဆှံတတီၤအံၤန့ၣ် ယအဲၣ်ဒိးပာ်လီၤဝဲဒၣ်တၢ်ဂ့ၢ်ဖိ လၢအမ့ၢ်ဝဲဒၣ်ခဲဂီၤန့ၣ်လီၤ. ခဲဂီၤ ပကစံးတ့ၢ်မး ခဲမုၢ်ဆ့ၣ်ဘၣ်. တၢ်လၢခဲမုၢ်ဆ့ၣ်တခါန့ၣ် ယနီၢ်ကစၢ်ဒၣ်ယဲလဲၤခီဖျိ ပှဲၤမးဒီး တၢ်သးတမုာ်န့ၣ်အိၣ်တဘျီခံဘျီလီၤ. အခိၣ်ထံးတဘျီန့ၣ် ဖဲယမၤသကိးတၢ်ဒီးယဖုကရူၢ်ခိၣ် ဖုအောင်သိန်း လၢပမၤသကိးတၢ်လၢကရူၢ်ယဲၢ်အတၢ်ဖံးတၢ်မၤအဆၢကတီၢ်ဒီး အဝဲဘၣ်တနံၤန့ၣ် ဆဲးဖိလၢယအိၣ် ဒီးတဲဝဲဒၣ်ယၤဒ်အံၤ, နဖိခွါအိၣ်ဧါ, ယတဲအိၣ်, မ့ၢ်အိၣ်န့ၣ်မ့ၢ်ဟဲလၢယအိၣ်တဘျီဒဲး, ထဲန့ၣ်ဒီးယမၢယဖိခွါလဲၤဒီးအဝဲလဲၤဝဲလီၤ. ဖဲသးလဲၤခဲန့ၣ် သးထံၣ်အဖုန့ၣ် ဆ့ၣ်နီၤကွဲးလံာ်, ဒီးအစုကနီၣ်ဒိၣ်မးလီၤ. ဒီးအဝဲတဲသးဒ်အံၤ, ခဲအံၤန့ၣ် သးမၤတကဲလၢၤဘၣ်. အဃိန့ၣ် ယကကွဲးန့ၢ်နမိၢ်လံာ်တဘ့ၣ်, ဒီးယကဟ့ၣ်လီၤအီၤတၢ်မၤဘူၣ်မၤတီၢ်လၢအဘၣ်ထွဲဒီး ပသုးကျဲၤတၢ်လၢကရူၢ်ယဲၢ်အတၢ်ဖံးတၢ်မၤအပူၤန့ၣ်လီၤ. ဖဲန့ၣ်ဒီး ယဖိခွါဟဲက့ၤစိာ်န့ၢ်အလံာ်ပရၢဝံၤဒီး အဝဲတဲအဖုတဲ, သးဟဲက့ၤဆှၢန့ၢ်အလံာ်မ့ၢ်ဝံၤန့ၣ် သးဘၣ်က့ၤဆူသးအိၣ်တဘျီဃီလီၤ. ဒီးအဝဲဖဲန့ၣ်ဒိးထီၣ်စဲးကၢးဒီးလဲၤဆူအဖုအိၣ်လီၤ. အဖုန့ၣ်အတၢ်ဆါနးဒိၣ်ထီၣ်အဃိဒီး အဝဲဘၣ်ထီၣ်တၢ်ဆါဟံၣ်လီၤ. ဖဲန့ၣ်ဆၢကတီၢ်ဒီး ယတဆိကမိၣ်လၢအတၢ်ဆါဒုးကမ့ၢ်ထဲထဲန့ၣ်ဒံးဘၣ်. ဒီးယတဲအီၤ ခဲမုၢ်ဆ့ၣ်မး ယကလဲၤအိၣ်သကိးအီၤလီၤ. ဘၣ်ဆၣ်ခဲမုၢ်ဆ့ၣ်တတုၤဘၣ်. ဖဲဂီၤခီ 4 နၣ်ရံၣ်ဆၢကတီၢ်န့ၣ် အဝဲသးပ့ၤနီၣ်အသးဒီးကတိၤတၢ်တသ့လၢၤဘၣ်. 5 နၣ်ရံၣ်ယလဲၤတုၤလံ, ယကတိၤတၢ်ဒီးအီၤ အဝဲတသ့ၣ်ညါတၢ်နီတမံၤလၢၤဘၣ်. ဖဲန့ၣ်ယသးဘၣ်ဒိ ဒီးယဆ့ၣ်နီၤဒီးယဟီၣ်ဟ့သးလီၤ. စဲးခံလၢယဂီၢ်လံ, ဖုလၢပအဲၣ်အီၤတဂၤအံၤန့ၣ် ကတိၤတၢ်ဒီးယၤတကဲလၢၤဘၣ်. အဃိဒီးခဲမုၢ်ဆ့ၣ်တခါအံၤန့ၣ် မၤကိၢ်မၤဂီၤယၤဒိၣ်မးလီၤ. တၢ်ဝဲန့ၣ် ယပာ်သူၣ်ပာ်သးက့ၤလၢယတၢ်အိၣ်မူပူၤ, ဒီးယတသးပ့ၤနီၣ်နီတဘျီဘၣ်. အဃိဒီးနၣ်ရံၣ်စ့ၢ်ကီး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဒီးမၤလိသကိးပတၢ်ဂ့ၢ်ဖိလၢအမ့ၢ်ခဲဂီၤန့ၣ်လီၤ. တၢ်လၢပအိၣ်မူ လၢဟီၣ်ခိၣ်တဘ့ၣ်အဆၢကတီၢ်န့ၣ် ပအိၣ်ဒီးတၢ်ဆၢကတီၢ်သၢကတီၢ်, တၢတကတီၢ်န့ၣ်မ့ၢ်ဝဲဒၣ် မဟါတနံၤ, ဒီးခံကတီၢ်တကတီၢ်ခီန့ၣ်မ့ၢ်ဝဲဒၣ် တနံၤအံၤဒီးဆၢကတီၢ်ခဲအံၤ, ဒီးသၢကတီၢ်တကတီၢ်န့ၣ် မ့ၢ်ဝဲဒၣ်ခဲမုၢ်ဆ့ၣ်န့ၣ်လီၤ. တၢ်ဆၢကတီၢ်သၢကတီၢ်အံၤ ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်မူဒီးထိၣ်ဒွးက့ၤ တၢ်ဆၢကတီၢ်လၢ ပကဘၣ်မၤအီၤဒ်လဲၣ်အဂီၢ်စ့ၢ်ကီးန့ၣ်လီၤ. တၢ်ဆၢကတီၢ်တၢတကတီၢ်လၢအမ့ၢ်ဝဲဒၣ် မဟါတနံၤ, တၢ်လၢမဟါတနံၤန့ၣ် မ့ၢ်တၢ်ဆၢကတီၢ်လၢအလဲၤပူၤကွံာ်ပှၤလံ. ပသးလီက့ၤလီၤ. ပအဲၣ်ဒိးပှ့ၤက့ၤလၢထူလၢစ့ဘၣ်ဆၣ်ပပှ့ၤအီၤတန့ၢ်ဘၣ်. ယတံၤသကိးအိၣ်တဂၤ, အဝဲတဲဝဲဒ်အံၤ, ထဲသးဖျီသးသးအမုၢ်တနံၤန့ၣ် မ့ၢ်တၢ်သးခုဖးဒိၣ်လၢသးဂီၢ်လီၤ. သးအဲၣ်ဒိးဖျီဒၣ်သးသးလၢမုၢ်နံၤအဝဲန့ၣ်ကိးနံၤဒဲးလီၤ. သးအဲၣ်ဒိးက့ၤကဒါက့ၤလီၤ ဘၣ်ဆၣ်သးပှ့ၤလၢထူလၢစ့တန့ၢ်လၢၤဘၣ်. သးပာ်လုၢ်ဒိၣ်ပှ့ၤဒိၣ်မုၢ်နံၤတနံၤအံၤညါ လၢသးတၢ်အိၣ်မူန့ၣ်မ့ၢ်တၢ်သးခုအဒိၣ်ကတၢၢ်အဃိသတးန့ၣ်လီၤ. အဃိမဟါတနံၤအံၤန့ၣ် ပယၢၤထီၣ်အီၤ ဘၣ်ဆၣ်ဒီးပက့ၤအိၣ်ဒ်အလီၢ်လီၢ်တသ့လၢၤဘၣ်. တနံၤညါအံၤဒီးတဆၢကတီၢ်အံၤန့ၣ် မ့ၢ်မုၢ်နံၤလုၢ်ဒိၣ်ပှ့ၤဒိၣ်လၢပဂီၢ် လၢအဘၣ်ဃးဒီးပှၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် ဆၢကတီၢ်တနံၤညါအံၤ ပကစံးတ့ၢ်မးစးထီၣ်လၢ မုၢ်က 6 နၣ်ရံၣ် ဒီးတုၤလၢခဲအံၤ ဆၢကတီၢ်နၣ်ရံၣ် 4 နၣ်ရံၣ်ဘျဲၣ်ဒၣ်လဲာ်န့ၣ် တၢ်ဝဲအံၤဘၣ်ဃးဒီးပှၤလီၤ. ပအိၣ်မူပမၤသ့ခဲလၢာ်လီၤ. အဃိဒီး မုၢ်နံၤတနံၤညါအံၤလၢအဘၣ်ဃးဒီးပှၤအံၤ မ့ၢ်ပမူဒ်လဲၣ်. မ့ၢ်ပမူလၢတၢ်အၢတၢ်သီအပူၤဧါ, မ့တမ့ၢ်ဘၣ်ဒီးမ့ၢ်ပမူလၢတၢ်ဘၣ်ယွၤအသးအပူၤလဲၣ်န့ၣ် တၢ်ဝဲအံၤန့ၣ် စံၣ်ညီၣ်သ့ဒၣ်လၢပဝဲသ့ၣ်ပနီၢ်ပကစၢ်ဒၣ်ပဝဲ ဒီးပစံၣ်ညီၣ်ပဲာ်ဖးအီၤသ့ဝဲဒၣ်န့ၣ်လီၤ. လၢတၢ်န့ၣ်အဃိဒီး ကစၢ်ခရံာ်အီၤန့ၣ်အဲၣ်ဒိးဝဲဒၣ်လၢ ပကဘၣ်အိၣ်မူလၢတၢ်ဘၣ်အသးလီၤ. အဝဲအဲၣ်ဒိးဝဲဒၣ်လၢပကဘၣ်မ့ၢ်ပှၤလၢအဲၣ်ပှၤလၢပဃၢၤ, ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်မူမၤဂ့ၤမၤဝါတၢ်, ပကဘၣ်မ့ၢ်ပှၤသ့ၣ်တဖၣ်လၢကဲဘျုးကဲဖှိၣ်လၢပှၤဂုၤပှၤဂၤအဂီၢ်န့ၣ်လီၤ. အဃိဒီးအလိၣ်အိၣ်စ့ၢ်ကီးလၢ ပကဘၣ်ပာ်သူၣ်ပာ်သးလၢတနံၤညါအံၤလၢကစၢ်ယွၤပာ်မူပှၤတုၤလၢဆၢကတီၢ်ခဲအံၤန့ၣ် မ့ၢ်တၢ်တမံၤလၢ ပကဘၣ်သ့ပဲာ်ဖးနီၤဖးက့ၤပတၢ်အိၣ်မူစ့ၢ်ကီးန့ၣ်လီၤ. ခဲမုၢ်ဆ့ၣ် မ့ၢ်ဆၢကတီၢ်တကတီၢ်လၢတတုၤအိၣ်ပှၤဒံးဘၣ်. လၢတၢ်န့ၣ်အဃိဒီး ဆၢကတီၢ်အဝဲအံၤန့ၣ် မ့ၢ်တၢ်ဆၢကတီၢ်လၢပကဘၣ်ခီၣ်ဒံးအီၤန့ၣ်လီၤ. ပဝဲပှၤခရံာ်ဖိသ့ၣ်တဖၣ်လီၤ. ပဘၣ်မ့ၢ်ပှၤသ့ၣ်တဖၣ်လၢသူၣ်ဖှံသးညီထီဘိလီၤ. ခဲမုၢ်ဆ့ၣ်ဂ့ၤ, ခဲမုၢ်ဟါဂ့ၤ, ခဲအံၤဂ့ၤန့ၣ် လၢကစၢ်အပူၤန့ၣ် ပကဘၣ်သးခုလီၤ. ဘၣ်ဆၣ်တဘျီဘျီလၢပကဘၣ်သးခုအလီၢ်န့ၣ် ကဲထီၣ်လၢတၢ်သးအုးန့ၣ်သ့စ့ၢ်ကီးဝဲဒၣ်န့ၣ်လီၤ. ယသ့ၣ်နီၣ် ယတၢ်ဆိကမိၣ်မ့ၢ်တကမၣ်န့ၣ် အပူၤကွံာ် 7 နံၣ် 8 နံၣ်လီၤ. ပလဲၤဘါသကိးယွၤလၢပိာ်မုၣ်ကရၢဖဲမုၢ်ဃုနံၤအဆၢကတီၢ်နၣ်ရံၣ် 10, ဒီးပဘါတၢ်ဝံၤဒီးယၤဒီး အဖံသရၣ်မုၣ်အါထူလီၤ. ပဆ့ၣ်နီၤဒီးကတိၤသကိးတၢ်, ဒီးပလဲၤသကိးတၢ်မၤဘူၣ်ခံဂၤ, ဒီးအဝဲအတၢ်ကတိၤဖိလၢယတသးပ့ၤနီၣ်န့ၣ် အဝဲတဲဝဲဒ်အံၤ, ဖိဒိၣ်မုၣ်ဧၢ, ကစၢ်ယွၤဟ့ၣ်ဒံးယၤတၢ်ဂံၢ်တၢ်ဘါအဃိ, ယဟဲတုၤလၢသရိာ်စိမိအပူၤ, အဃိယစံးဘျုးကစၢ်ယွၤဒိၣ်မးန့ၣ်လီၤ. မုၢ်တနံၤယမ့ၢ်ဘၣ်အိၣ်လၢလီၢ်မံခိၣ်ဒီး ယဟဲမုၢ်တတုၤလၢတၢ်လီၢ်ဖဲအံၤန့ၣ် ကမ့ၢ်တၢ်သးအုးဖးဒိၣ်လၢယဂီၢ်လီၤ. ဒီးယၤဒီးယတဲထွဲဖံဧၢ, နမ့ၢ်ပှၤလၢအအဲၣ်ထူအဲၣ်ယွၤလီၤ. ကစၢ်ယွၤတဒုးမံနၤလၢလီၢ်မံခိၣ်နီတဘျီဘၣ်. ယတဲအီၤဒ်န့ၣ်ဝံၤဒီး ပဟဲက့ၤထီၣ်ဒီးပလီၤဖးလိာ်ပသး, ဒီးပက့ၤဆူတဂၤဟံၣ်တဂၤဟံၣ်လီၤ. ဒီးတုၤလၢဟါခီလီၢ် 2 နၣ်ရံၣ်န့ၣ် ယနၢ်ဟူဒိလ့သီၣ်, ဒီးဖဲန့ၣ်အဆၢကတီၢ်ယသံကွၢ်ဒိလ့သီၣ်မ့ၢ်မတၤသံလဲၣ်. ဒီးအိၣ်တဘီယထံၣ်ယဖိဒိၣ်တဟဲက့ၤတဲဝဲဒၣ်ဒီး မုၢ်ဂၤဧၢဒီး အဖံသရၣ်မုၣ်အါထူတအိၣ်လၢၤဘၣ်ဒီး, ဟ့, ယတဲတမ့ၢ်ဘၣ်, ယဘါတၢ်မုၢ်ဆါကၢၢ် ယဟဲက့ၤသကိးဒီးအီၤ ပကတိၤသကိးတၢ်လံ. တမ့ၢ်ဘၣ်, ဘၣ်သ့ၣ်သ့ၣ်ကမ့ၢ်လၢ အဒဲးမုၢ်ဧါ, ဖဲန့ၣ်အဆၢကတီၢ် ပသရၣ်ဒိၣ်ပီလူထူအမါစ့ၢ်ကီးန့ၣ် အိၣ်တဆူၣ်အဃိန့ၣ် ဘၣ်သ့ၣ်သ့ၣ်ကမ့ၢ်လၢအဒဲးမုၢ်ဧါ, ယတဲဒ်န့ၣ်. အိၣ်တဘီဒီး ယသရၣ်ဟဲက့ၤဒီးတဲမ့ၢ်ဒီး အဖံစူးကွံာ်သးလံ. တဘျီဃီန့ၣ် ယကမၢကမၣ်, ဒီးယသးတၢ်ဆိကမိၣ်န့ၣ် ဆၢက့ၤယၤအီၤတဖျးမဲာ်အတီၢ်ပူၤလီၤမးလဲၣ်. 12 နၣ်ရံၣ်န့ၣ် ပထံၣ်လီၤဒံးပသး, ထဲ 2 နၣ်ရံၣ်ဧိၤန့ၣ် ပတၢ်ဆၢကတီၢ်ဖိလၢအလဲၤပူၤကွၢ်အံၤန့ၣ် အဖံနီၢ်ကစၢ်ဒၣ်ဝဲပာ်တ့ၢ်ကွံာ်ပှၤလံ. တဘျီဃီန့ၣ် ယသးဘၣ်ဒိ, ဒီးတဘျီဃီယဆိကမိၣ်ထီၣ်အီၤ ပတၢ်အိၣ်မူတအိၣ်လၢပစုပူၤမးလဲၣ်. တၢ်ခဲလၢာ်န့ၣ်အိၣ်ဒၣ်လၢကစၢ်ယွၤအစုပူၤန့ၣ်လီၤ. အဃိဒီးပကွၢ်က့ၤ တၢ်ခဲမုၢ်ဆ့ၣ်တခါန့ၣ် တမ့ၢ်တၢ်လီၤတံၢ်လီၤဆဲးအဃိသတးဒီး ပဘၣ်ပလီၢ်စ့ၢ်ကီးပသးန့ၣ်လီၤ. ပအဲၣ်ဒိးဆၢတုၤလၢခဲမုၢ်ဆ့ၣ်ချ့ချ့လီၤ. အဂ့ၢ်ဒ်လဲၣ် ပတၢ်ဂ့ၢ်တၢ်ကျိၤဘၣ်သ့ၣ်သ့ၣ်အကါဒိၣ်ပအိၣ်ဝဲအဃိဒီး ပဆၢမုၢ်လၢ်လၢခဲမုၢ်ဆ့ၣ်န့ၣ် ကဟဲတုၤပှၤချ့ချ့သနာ်က့ ပပှ့ၤအီၤလၢထူလၢစ့တန့ၢ်ဘၣ်. အဝဲအဆၢကတီၢ်မ့ၢ်ဘၣ်မး ပကဟဲလၢပအိၣ် ဒီးပဒိးန့ၢ်အီၤသ့ဝဲဒၣ်န့ၣ်လီၤ. ပမ့ၢ်ကွၢ်ပဝဲပှၤခရံာ်ဖိသ့ၣ်တဖၣ်တုၤမ့ၢ် တချုး December တုၤအိၣ်ပှၤန့ၣ် ပအိၣ်ခိးသကိး Sweet December န့ၣ်လီၤ. အဃိဒီးဖဲလါ September အကတၢၢ်တဟါတသီအဝဲန့ၣ်န့ၣ် မုၢ်နၤခီ 6 နၣ်ရံၣ် ပစးထီၣ်ခိး Sweet December တဘျီဘျီလၢသရိာ်စိမိၤအပူၤ, လၢတဘျီဘျီလၢပဟံၣ်ပဃီအပူၤန့ၣ် ပခိး ပဆိးသီဒီးပခိး Sweet December ကဟဲတုၤအဂီၢ်န့ၣ်လီၤ. ပအိၣ်ဒီးတၢ်သးခုလီၤ. ပကချုးန့ၢ်ခရံာ်အိၣ်ဖျဲၣ်အလါ တဘျီဃီန့ၣ် ပမံတန့ၢ်လၢၤဘၣ်. ပအိၣ်ခိးဆိးသီ ပဘါထုကဖၣ်, ပသူၣ်ဝံၣ်သးဆၢတၢ်, ပအီၣ်သကိးအီသကိးတၢ်, ဒီးတဘျီဃီပဘူၣ်သကိးဘါသကိးတၢ်န့ၣ်လီၤ. မၤမုာ်ပသးဒိၣ်မး, ပခိးကွၢ်လၢ်ဆူ December အကျဲ, ဒီးတယံာ်ဘၣ်ဒီးဟဲတုၤအိၣ်ပှၤတဘျီဃီန့ၣ် ပသူၣ်ခုသးခုကိးဂၤဒဲး, ဒီးပကိးသတြီထီၣ်ဝဲဒၣ်ဆူ December န့ၣ်လီၤ. အဝဲအံၤမ့ၢ် Christmas လၢအဟဲတုၤအိၣ်ပှၤလံအဃိဒီး ပဒိးန့ၢ်ဘၣ်တၢ်သးခုလၢလၢပှဲၤပှဲၤစ့ၢ်ကီးန့ၣ်လီၤ. အဃိဒီးမုၢ်တဟါညါအံၤ ပကမၤလိသကိးတၢ်ဂ့ၢ်ဖိသၢဘီ လၢအမ့ၢ်ဝဲဒၣ်ခဲဂီၤန့ၣ်လီၤ. တၢတဘီန့ၣ် ခဲဂီၤန့ၣ်မ့ၢ်ဆၢကတီၢ်လၢတတုၤအိၣ်ဒံးပှၤဘၣ်. ဒ်ပမ့ၢ်ပှၤဟီၣ်ခိၣ်ဖိအသိးလီၤ. ပအိၣ်စ့ၢ်ကီးဒီးဟီၣ်ခိၣ်အသးလၢပပူၤ, ဒီးပတၢ်ဆိကမိၣ်ဆိကမးသ့ၣ်တဖၣ်စ့ၢ်ကီးန့ၣ် အိၣ်အါမးလၢတၢ်ကိၢ်တၢ်ဂီၤ တၢ်ဘၣ်အံၤဘၣ်ဘီ တၢ်မၤအသး လီၤပျံၤလီၤဖုးသ့ၣ်တဖၣ်လီၤ. ယဲတဘျီဘျီ ယကွၢ် phone ညါပူၤ တၢ်မၤအသး ဖျါဒ်သိးယပျံၤတၢ်ဖုးတၢ် ယဘၣ်အံၤဘၣ်ဘီတၢ်လီၤ. ဘၣ်ဆၣ်ဒီးယသးန့ၣ်တဖျၢၣ်စံးယၤ ယွၤအိၣ်ဒီးနၤလီၤ. တုၤမ့ၢ်ယဒိးန့ၢ်ဘၣ်သးတၢ်ဂံၢ်တၢ်ဘါန့ၣ် တၢ်ပျံၤတၢ်ဖုးသ့ၣ်တဖၣ်န့ၣ် ဟါမၢ်ကွံာ်ဝဲဒၣ်န့ၣ်လီၤ. အဂ့ၢ်ဒ်လဲၣ် မုၢ်မဆါတနံၤညါပသ့ၣ်ညါလီၤ. တၢ်လၢအအိၣ်လၢပခိၣ်ပဃၢၤဝးဝး မ့ၢ်ထဲတၢ်လီၤပျံၤလီၤဖုး တၢ်လၢကမၤဟးဂီၤကွံာ်ပသးသမူန့ၣ်လီၤ. အဃိဒီးယသ့ၣ်နီၣ်တဘျီ သရၣ်မုၣ်ဒိၣ်ဆဲန့ၣ်တဲဝဲဒၣ်, သုတဘၣ်ပျံၤပှၤလၢအမၤသံသုသ့လၢနီၢ်ခိဘၣ်, သုဘၣ်ပျံၤပှၤလၢအမၤသံသုလၢနီၢ်ခိဒီးနီၢ်သးသ့လီၤ. တၢ်ဝဲန့ၣ်န့ၣ် မ့ၢ်စ့ၢ်ကီးလီၤ. ပဝဲသ့ၣ်တဖၣ်ဒ်ပမ့ၢ်ပှၤဟီၣ်ခိၣ်ဖိအသိးဒီး ပကွၢ်ထဲလၢဟီၣ်ခိၣ်တကပၤအဃိဒီး ပဒိးန့ၢ်ဘၣ်သးအတၢ်ဂံၢ်တၢ်ဘါတသ့ဘၣ်န့ၣ်လီၤ. ဘၣ်ဆၣ်ဒီးတုၤမ့ၢ်ပဒိးပၢလီၤပသးလၢယွၤအစုပူၤ, ဒီးပပျဲယွၤပၢပှၤအဆၢကတီၢ်န့ၣ် ပဒိးန့ၢ်ဘၣ်တၢ်သူၣ်မံသးမုာ်သ့, ဒီးတၢ်လၢကမၤအသးသ့ၣ်တဖၣ်န့ၣ် မ့ၢ်ဟဲလၢကျဲဒ်လဲၣ်ဒ်လဲၣ်သနာ်က့န့ၣ် ပသးဟးဂီၤအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်မုၢ်ကၢၢ်လၢ ပဒီပုၢ်ဝဲၢ်ပဖိဒိၣ်မုၣ်ပသရၣ်မုၣ်အနီၢ်ကစၢ်ဒၣ်ဝဲ ပာ်ဖျါဝဲဒၣ်လံာ်စီဆှံ အဝဲအံၤန့ၣ် ပသ့ၣ်ညါဘၣ်ပဝဲလီၤတံၢ်လီၤဆဲးလီၤ. မ့ၢ်ကစၢ်ခရံာ်ဟ့ၣ်ပလီၢ်ပဝဲသ့ၣ်တဖၣ် လၢပသုတအိၣ်ဒီးတၢ်ဘၣ်အံၤဘၣ်ဘီတၢ်ကိၢ်တၢ်ဂီၤတဂ့ၤအဂီၢ်စ့ၢ်ကီးန့ၣ်လီၤ. ဘၣ်ဆၣ်နာ်က့ဒီးတဘျီဘျီဒ်ပမ့ၢ်ပှၤဟီၣ်ခိၣ်ဖိအသိးစ့ၢ်ကီးန့ၣ်လီၤ. တၢ်လုၢ်ဘၢပှၤလၢအမ့ၢ်ဟီၣ်ခိၣ်အံၤ မၤဒၢးပှၤအဃိသတးဒီး ပနီၢ်ကစၢ်ဒၣ်ဝဲန့ၣ် ပအိၣ်ဒီးတၢ်ကိၢ်တၢ်ဂီၤသ့ဝဲဒၣ်န့ၣ်လီၤ. ပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 12 အဆၢဖိ 16 ဖဲန့ၣ် ပကထံၣ်ဘၣ် ပှၤထူးပှၤတီၤတဂၤလီၤ. အဝဲနီၢ်ကစၢ်ဒၣ်ဝဲမ့ၢ်ပှၤလၢအထူးအတီၤတၢ်လၢတၢ်ပှဲၤလၢအဂီၢ်, အိၣ်ဒီးဟီၣ်ခိၣ်ကပံာ်လၢအဂ့ၤ, ဒီးသူၣ်လီၤဖျးလီၤတၢ်မဲထီၣ်ဖီထီၣ်သးထီၣ်ဂ့ၤဒိၣ်မး, ဒိးန့ၢ်ဘၣ်ဝဲတၢ်သူတၢ်သၣ်အါမးသနာ်က့န့ၣ် အဝဲတပာ်လုၢ်ပာ်ပှ့ၤဝဲဒၣ် သးသမူသ့ၣ်တဖၣ်ဘၣ်. မ့မ့ၢ်တခီအဲၣ်လီၤဒၣ်ထဲအသးဖဲအိၣ်မူအဆၢကတီၢ်လီၤ. တၢ်လၢအအိၣ်ဒီးအီၤသ့ၣ်တဖၣ် အဝဲပာ်ဖှိၣ်ဝဲဒၣ်လၢအဖီပူၤ, ဒီးထံၣ်ဝဲဒၣ်လၢ တၢ်လီၢ်တတြီဘၣ်, ကဘၣ်ဘှီလဲၤထီၣ်ဝဲဒၣ်အဖီ, ဒီးကဘၣ်ပၢနုာ်အါထီၣ်ဝဲဒၣ် တၢ်သူတၢ်သၣ်သ့ၣ်တဖၣ် လၢအဝဲမၤန့ၢ်ဝဲလၢကအီၣ်ဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဖဲန့ၣ်န့ၣ် အဝဲဆိကမိၣ်လီၤအသးလၢ ယၤန့ၣ် တၢ်လၢတၢ်ပှဲၤယၤလံ. တၢ်အီၣ်တၢ်အီသ့ၣ်တဖၣ်န့ၣ် အနံၣ်တဖၣ်အနံၣ်န့ၣ် ယအီၣ်တလၢာ်ဘၣ်. ဘၣ်ဆၣ်သနာ်က့ဒီး ကစၢ်ခရံာ်စံးအီၤ, ယကဟံးက့ၤနသးသမူန့ၣ်လီၤ. တဘျီဃီန့ၣ် အဝဲမၤတၢ်မနုၤမးတသ့လၢၤဘၣ်. သးသမူဖိလၢကစၢ်ဟ့ၣ်အီၤအံၤန့ၣ် အဝဲအနီၢ်ကစၢ်ဒၣ်ဝဲ တပာ်လုၢ်ပာ်ပှ့ၤဝဲဘၣ်, အဲၣ်လီၤဒၣ်ထဲသးလီၤ. မ့မ့ၢ်ပှၤဂုၤပှၤဂၤလၢကဘၣ်မၤစၢၤအီၤန့ၣ် အသးတအိၣ်လၢအပူၤဘၣ်အဃိသတးဒီး အဝဲအနီၢ်ကစၢ်ဒၣ်ဝဲ ဘၣ်တၢ်ထုးကွံာ်အသးသမူဒီး တၢ်လၢအအိၣ်ဒီးအီၤခဲလၢာ်ခဲဆ့န့ၣ် ကကဲထီၣ်မတၤတဂၤဒၣ်လဲာ်. အဝဲအံၤမ့ၢ်တၢ်တမံၤလၢပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. လၢတၢ်န့ၣ်အဃိဒီး ပဝဲပှၤဟီၣ်ခိၣ်ဖိသ့ၣ်တဖၣ် ဖဲပအိၣ်မူလၢဟီၣ်ခိၣ်အဆၢကတီၢ် ကစၢ်ယွၤဟ့ၣ်ပှၤတၢ်ဆၢကတီၢ်လီၤ. ကစၢ်ယွၤမ့ၢ်ထုးကွံာ်ပသးသမူသၢဖျၢၣ်ဒီး ပမၤတၢ်မနုၤမးတသ့လၢၤဘၣ်. ဖဲပအိၣ်မူဆၢကတီၢ် ပလဲၤက့ၤဖံးမၤကဲ ဒီးအဒိၣ်ကတၢၢ်ယွၤဟ့ၣ်ပှၤတၢ်ဆၢကတီၢ် လၢပကဟဲဒီးဘူၣ်ထီၣ်ဘါထီၣ်သုးဘူးလိာ်ပသးလၢကစၢ်အဂီၢ် ဆံးမဲာ်ညါ အိၣ်ဒီးတၢ်ရ့လိာ်မုာ်လိာ်သကိးပသးကဒဲကဒဲ လၢတၢ်လံာ်စီဆှံအပူၤဒ်အံၤအသိးန့ၣ် မ့ၢ်တၢ်လၢအကါဒိၣ်ဝဲဒၣ်ဒိၣ်မးအဃိဒီး ပဝဲသ့ၣ်ကိးဂၤဒဲးအံၤန့ၣ် ပကပာ်သူၣ်ပာ်သး လၢတၢ်ဂ့ၤဖိအဝဲဒီးအိၣ်မူအဂ့ၤကတၢၢ်ဒ်တၢ်ဘၣ်ကစၢ်အသးန့ၣ်တက့ၢ်. တၢ်ဂ့ၢ်ဖိခံဘီတဘီလၢအတဲဝဲဒၣ်ပှၤ ခဲဂီၤန့ၣ်မ့ၢ်တၢ်ဆၢကတီၢ်လၢပဘၣ်အိၣ်ခိးဒံး, ခဲဂီၤန့ၣ်မ့ၢ်တၢ်ဆၢကတီၢ်လၢပကဘၣ်အိၣ်ခိးဒံး. ပသ့ၣ်ညါလီၤ တၢ်လၢခဲဂီၤအဆၢကတီၢ်အံၤန့ၣ် ပသးလီအီၤလၢအဆိအချ့ဘၣ်ဆၣ်နာ်က့န့ၣ် ပန့ၢ်ဘၣ်အီၤတသ့ဘၣ်. အဃိဒီးပကဘၣ်အိၣ်ခိးလၢတၢ်သးစူၤအပူၤန့ၣ်လီၤ. ပသ့ၣ်ညါဘၣ်ပဝဲလၢပဝဲသ့ၣ်တဖၣ်အံၤန့ၣ် တဘျီဘျီပဆိကမိၣ်ကိၢ်ဂီၤတၢ်ဒိၣ်မးလၢခဲဂီၤကအိၣ်အဂီၢ်န့ၣ်လီၤ. လီၤဆီဒၣ်တၢ်ယဲယဖိမုၣ်န့ၣ် အဝဲမုၢ်နၤခီတဲ အမိၢ်ခဲမုၢ်ဆ့ၣ်ကဘၣ်ဖီအီၣ်တၢ်မနုၤလဲၣ်, ယတဲကိၢ်ဂီၤတၢ်လၢခဲဂီၤအဂီၢ်တဂ့ၤ, တၢ်လၢအအိၣ်ဒီးနၤန့ၣ်ဖီစ့ၢ်ကီး. အဝဲတဘျီဘျီဘၣ်ကိၢ်ဘၣ်ဂီၤလၢဘၣ်ဖီအီၣ်တၢ် လၢအမိၢ်အဂီၢ် လၢအပၢ်အဂီၢ် လၢအဖိအဂီၢ်လီၤ. ဘၣ်မနုၤတဘျီဘျီန့ၣ် ပဝဲပအီၣ်တၢ်န့ၣ် တဂၤတမံၤတမျိုး, ပအီၣ်တၢ်တဘၣ်ဖိးဒ့လိာ်အသးဒ်န့ၣ်အဃိဒီး ကဲထီၣ်စ့ၢ်ကီးတၢ်ကီတၢ်ခဲလၢအဝဲဒၣ်အဂီၢ်န့ၣ်အိၣ်စ့ၢ်ကီးလီၤ. ဘၣ်ဆၣ်ဒီးယတဲကိၢ်တၢ်လၢခဲဂီၤအဂီၢ်တဂ့ၤန့ၣ်လီၤ. တဘျီန့ၣ်တဲဝဲဒၣ်ဒီး သုးဖိအိၣ်ဝဲဒၣ်တဂၤ အဝဲဒိးန့ၢ်ဘၣ်မူဒါလၢကဘၣ်ခိးတၢ်လီၤ. အဃိဒီးအဝဲန့ၣ်ဘၣ်ကိးမံဝဲလီၤ. အဝဲသ့ၣ်ညါလီၤအသး ယမ့ၢ်မံခ့န့ၣ် ဒုၣ်ဒါကဟဲမၤဒၢးယၤ, ဒီးပှၤအါဂၤအသးသမူန့ၣ် ကလီၤမၢ်ကွံာ်ဝဲဒၣ်လၢယဃိသ့န့ၣ်လီၤ. အဃိဒီးအဝဲဒ်အမ့ၢ်ပှၤတဂၤ လၢဒိးန့ၢ်ဘၣ်မူဒါအသိးဒီးမၤဝဲလၢလၢပှဲၤပှဲၤလီၤ. တမံခ့ဘၣ်, တမံဝဲဘၣ်, ဆိးသီဝဲဒီနၤညါ လၢအဝဲဒၣ်မူဒါလၢလီၤဘၣ်အီၤ ဒီးမၤဝဲအဂ့ၤကတၢၢ်အဃိဒီး ပှၤအါဂၤအသးသမူန့ၣ် ပူၤဖျဲးဝဲလၢဒုၣ်ဒါအစုပူၤန့ၣ် ပထံၣ်ဘၣ်စ့ၢ်ကီးပဝဲဒၣ်န့ၣ်လီၤ. လၢတၢ်န့ၣ်အဃိဒီး ပဝဲပတၢ်အိၣ်မူစ့ၢ်ကီး မ်ကမ့ၢ်ဒၣ်ဝဲတၢ်ဒ်န့ၣ်အသိးတက့ၢ်. တဘျီဘျီပကဘၣ်ဆိးသီဒီးဘါထုကဖၣ်တၢ်လီၤ. ဘၣ်ဆၣ်ဒီးတၢ်လၢအမၤတံာ်တာ်ပှၤန့ၣ်အိၣ်ဝဲလီၤ. ဘၣ်မနုၤလဲၣ်ဆို ယနီၢ်ကစၢ်ဒၣ်ယဲတဘျီ ဖဲပဝဲကရံၣ်ယဲၢ်ပဘၣ်ဟံးန့ၢ် တၢ်ရဲၣ်လီၤကျဲၤလီၤအဆၢကတီၢ်န့ၣ် ပအိၣ်ဒီးတၢ်ဖးလံာ်စီဆှံတဲာ်နံၤတဲာ်နၤ, ဒီးတၢ်ဘါထုကဖၣ်တဲာ်နံၤတဲာ်နၤလီၤ. ယနီၢ်ကစၢ်ဒၣ်ယဲ ယန့ၢ်ဘၣ်လၢ 12 နၣ်ရံၣ်ဒီး 1 နၣ်ရံၣ်အဘၢၣ်ကဝီၤပူၤဖဲန့ၣ်လီၤ. ဒီးဖဲန့ၣ်န့ၣ် ယမံဖုးမံဖုးလီၤ. ယဘၣ်ထဲနၣ်ရံၣ်ကလဲၤပှ့ၤယၤလီၤ. ဘၣ်ဆၣ်ဒီးယပၢၢ်ထီၣ် 12 နၣ်ရံၣ်တချုးဘၣ်လိာ်အမံးနံး 10, ဖဲန့ၣ်ဒီးယဟံးထီၣ် ဒီးယဖးလံာ်စီဆှံ, ဒီးယဘါထုကဖၣ်, ယပာ်လီၤယသးလၢယကဘါထုကဖၣ်သပှၢ်ပှၢ်လီၤ. ဘၣ်ဆၣ်ဒီးတၢ်မံခ့တခါန့ၣ် ဟဲတုၤအိၣ်ယၤဒ်လဲၣ်တဲတဘၣ်ဘၣ်. တုၤလၢ 12 နၣ်ရံၣ်တခီန့ၣ် ယသ့ၣ်ညါလီၤယသးလၢယမံသပ့ၤဘၣ်ယသးဒီး ယလီၤတီၤလၢယကပၤလီၤ. ဖဲန့ၣ်တဘျီဃီန့ၣ် ယဂဲၤဆၢထၢၣ် ဒီးယဖုးသံနီၣ်ဒီးယတဲကစၢ်ယွၤဧၢ, ပျၢ်ယတၢ်ဂံၢ်စၢ်တက့ၢ်. ယမၤကမၣ်ဘၣ်တၢ်အါမးလီၤ. ဆၢကတီၢ်နၣ်ရံၣ်အံၤ ယကဘၣ်ဆိးသီ ဒီးဘါထုကဖၣ် လၢတၢ်ဂ့ၢ်အါမံၤအဖီခိၣ်သနာ်က့ ယမၤယမူယဒါတလၢတပှဲၤဘၣ်. လၢတၢ်န့ၣ်အဃိဒီး တဘျီဘျီတၢ်မၤအသးဒီးပှၤဒ်န့ၣ်အသိးန့ၣ် အိၣ်စ့ၢ်ကီးဝဲ, ခီဖျိလၢပဆိးသီတကဲဘၣ်ဒီး တၢ်အၢသ့ၣ်တဖၣ်ဟဲနုာ်လီၤလၢပပူၤမၤတံာ်တာ်ပှၤ, ဒီးတၢ်လၢကဘၣ်လဲၤသးဘၣ်လီၤဘၣ်စးန့ၣ် လီၤပတီၢ်န့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးဒီး ကစၢ်ခရံာ်အနီၢ်ကစၢ်ဒၣ်ဝဲထီဘိန့ၣ် အဝဲသ့ၣ် အဝဲတဲပှၤ လၢပကဘၣ်ဆိးသီဒီးဘါထုကဖၣ်လီၤ. အနီၢ်ကစၢ်ဒၣ်ဝဲဒုးနဲၣ်ဖျါထီၣ်ပှၤ လၢအဝဲအတၢ်အိၣ်မူပူၤ, ဖဲတချုးလၢဘၣ်တၢ်ဖျါထီဒံးအီၤလၢသ့ၣ်ဖျၢၣ်ထူၣ်စုညါအလိၤန့ၣ်, အဝဲလဲၤထီၣ်ဝဲဒၣ်လၢကစၢၢ်ဒီခိၣ်ဒီးဘါထုကဖၣ်တၢ်, ဒီးအကပၢၤန့ၢ်ယွၤလီၤဝဲဒ်တၢ်သွံၣ်အသိးန့ၣ်လီၤ. အဝဲဒုးနဲၣ်ဖျါထီၣ်ပှၤတၢ်သ့ၣ်တဖၣ်အံၤ မ့ၢ်ဒိတ့ၢ်ဘၣ်အဂ့ၤကတၢၢ်လၢပဂီၢ်န့ၣ်လီၤ. ပကဘၣ်ဆိးသီလီၤ. မုၢ်မဆါတနံၤအံၤ တၢ်မၤအသးလၢပခိၣ်ပဃၢၤဝးဝးအံၤန့ၣ် ပမ့ၢ်တဆိးသီဘၣ်ဒီးတသ့လၢၤဘၣ်. အဃိဒီး ပဝဲလၢအမ့ၢ်ပှၤစူၢ်က့ၤနာ်က့ၤနၤကိးဂၤဒဲးန့ၣ် ပကဘၣ်ပာ်သူၣ်ပာ်သးလၢတၢ်ဂ့ၢ်တခါအံၤအဖီခိၣ်စ့ၢ်ကီးန့ၣ်လီၤ. လၢတၢ်ဆိးသီအပူၤစ့ၢ်ကီးန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဝံသးစူၤလီၤ. ပကဘၣ်ဝံသးစူၤလီၤ. လံာ်မးသဲအဆၢဒိၣ် 5 အဆၢဖိ 5 စံးဝဲဒၣ်, ပှၤလၢအသးစူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကန့ၢ်ဘၣ်သါထံဧိၤကီၢ်ဧိၤန့ၣ်လီၤ. ပမ့ၢ်ကွၢ်တၢ်အဒိလၢလံာ်စီဆှံပူၤ ပကထံၣ်ဘၣ်စီၤယိၤသးနီၢ်ကစၢ်ဒၣ်ဝဲလီၤ. ပသ့ၣ်ညါဒီးပတဲဘၣ်အဂ့ၢ်တလီၢ်လီၢ်တလီၢ်လီၢ်လီၤ. ပာ်ဖျါထီၣ် မ့ၢ်ပှၤဒၣ်လၢဘၣ်ကွၢ်ဆၢၣ်မဲာ် ဒီးတၢ်ကီတၢ်ခဲတၢ်နးတၢ်ဖှီၣ် ခီဖျိလၢဒီပုၢ်ဝဲၢ်မ့ၢ်ဂ့ၤ, ခီဖျိလၢပှၤလၢအဘၣ်ထွဲဒီးအီၤသ့ၣ်တဖၣ်မ့ၢ်ဂ့ၤ, တၢ်နးတၢ်ဖှီၣ်လၢအဘၣ်အီၤဘၣ်ဆၣ်နာ်က့န့ၣ် တကဒူးကဒ့ၣ်တၢ်ဘၣ်, တကအုကစွါဘၣ်, လၢတၢ်ဝံသးစူၤနီၢ်နီၢ်အပူၤန့ၣ် အဝဲဆိးသီဝဲလၢတၢ်အိၣ်မူပူၤလီၤ. ဝံသးစူၤဒီးမၤဝဲလၢအကတုၤလၢအကတၢၢ်တစုအဃိဒီး ပသ့ၣ်ညါဘၣ်လၢအဝဲကဲထီၣ်ဘၣ်ဝဲဒၣ် စီၤပၤခံဂၤတဂၤန့ၣ်လီၤ. တၢ်ဝဲပာ်ဖျါထီၣ်တချုးလၢပဒိးန့ၢ်ဘၣ် တၢ်ဆၢကတီၢ်တၢ်ခွဲးတၢ်ယာ် တၢ်လၢတၢ်ပှဲၤလၢအဂီၢ်ဒံးဘၣ်ဒီး ကျဲလၢပလဲၤအီၤန့ၣ် တၢ်ကီတၢ်ခဲ တၢ်ဆူၣ်တၢ်မဲသ့ၣ်တဖၣ်ဒုးကဝးတရံးပှၤန့ၣ်လီၤ. လၢတၢ်န့ၣ်အဃိဒီး ခဲဂီၤန့ၣ်မ့ၢ်ဆၢကတီၢ်လၢ ပကဘၣ်အိၣ်ခိးစူၤသးလီၤ. ကတုၤအိၣ်ပှၤအဂီၢ်န့ၣ် ပကဘၣ်ခိးစူၤသးပှဲၤကိးဒံနီၢ်ဂၤဒဲးန့ၣ်လီၤ. ဒီးပကထံၣ်ဘၣ်စ့ၢ်ကီး လၢလံာ်မးသဲအဆၢဒိၣ် 5 ဆၢဖိ 1 အပူၤဖဲန့ၣ်န့ၣ် မုၣ်ကနီၤ 18 ဂၤအဂ့ၢ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်စ့ၢ်ကီးပဝဲလၢလၢပှဲၤပှဲၤန့ၣ်လီၤ. ခီဖျိလၢ မုၣ်ကနီၤ 18 ဂၤအကျါယဲၢ်ဂၤန့ၣ် မ့ၢ်ပှၤလၢအကူၣ်ဘၣ်ကူၣ်သ့, မ့ၢ်ပှၤလၢအအိၣ်ခိးစူၤသးတၢ်, မ့ၢ်ပှၤသ့ၣ်တဖၣ်လၢဆိးသီအဂ့ၤကတၢၢ်အဃိသတးဒီး အဝဲသ့ၣ်တဖၣ်အံၤန့ၣ် ဒိးန့ၢ်ဘၣ်ဝဲဒၣ်တၢ်သးခု လၢလဲၤနုာ်ဘၣ်ဝဲဒၣ်လၢတၢ်မုာ်တၢ်ခုၣ်အလီၢ်အဃိဒီး အဝဲသ့ၣ်အတလါမုၢ်ပိာ်ခွါစ့ၢ်ကီးန့ၣ်လီၤ. အဃိဒီးပကမ့ၢ်ပှၤလၢအအိၣ်ဒီးတၢ်ကူၣ်သ့တၢ်သးဆးကိးဂၤဒဲး လၢပကခိးကွၢ်လၢ်ခဲမုၢ်ဆ့ၣ်အကျဲလၢကဟဲအံၤ ကမ့ၢ်တၢ်သးခုလၢပဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. တၢ်ဂ့ၢ်သၢဘီတဘီတဲဝဲဒၣ် ခဲဂီၤတမ့ၢ်တၢ်ဆၢကတီၢ်လီၤတံၢ်လီၤဆဲးန့ၣ်ဘၣ်လီၤ. ခဲဂီၤတမ့ၢ်တၢ်ဆၢကတီၢ်လၢအလီၤတံၢ်လီၤဆဲးဘၣ်န့ၣ်လီၤ. တၢ်လၢတၢ်လီၤတံၢ်လီၤဆဲးဒ်မ့ၢ်ဒၣ်တနံၤညါအံၤလၢပအိၣ်မူဒီးတုၤလၢဆၢကတီၢ်ခဲအံၤလီၤ. အဝဲအံၤမ့ၢ်တၢ်လီၤတံၢ်လီၤဆဲးလီၤ. ဒီးတၢ်ခဲလၢာ်န့ၣ်ဘၣ်ဃးဒီးပှၤလီၤ. ပှၤလၢပအဲၣ်ဒိးမၤတၢ်န့ၣ် ပမၤသ့ခဲလၢာ်ခဲဆ့န့ၣ်လီၤ. ဘၣ်ဆၣ်သနာ်က့ ခဲဂီၤန့ၣ် တမ့ၢ်တၢ်လီၤတံၢ်လီၤဆဲးဒီးပဂီၢ်ဒံးဘၣ်. ယနီၢ်ကစၢ်ဒၣ်ယဲယထံၣ်ဘၣ် ပသရၣ်မုၣ်ဒိၣ်ဆဲန့ၣ် နီၢ်ကစၢ်ဒၣ်ဝဲ ဖဲအိၣ်ဘှံးနံၤအဆၢကတီၢ် အဝဲလဲၤဘါယွၤလၢဒီပုၢ်ဝဲၢ်မုၣ်တဂၤအဟံၣ်, ဒီးတဘျီဃီအဝဲလၢသတူၢ်ကလာ်န့ၣ် သးပ့ၤနီၣ်ကွံာ်အသး, ဒီးဘၣ်တၢ်ဆၢဂ့ၤဆူတၢ်ဆါဟံၣ်လီၤ. ဒီးပလဲၤအိၣ်သကိးလၢတၢ်ဆါဟံၣ်အဆၢကတီၢ်န့ၣ် ပထံၣ်ဘၣ်လၢအဝဲနီၢ်ကစၢ်ဒၣ်ဝဲန့ၣ် သးလၢအဲၣ်ဒိး ဂုာ်ကျဲးစၢး လၢတၢ်မၤတၢ်သိၣ်လိလံာ်စီဆှံန့ၣ်အိၣ်လၢအသးပူၤထီဘိလီၤ. ဖဲတချုးအအိၣ်ဘှံးနံၤဘၣ်မုၢ်ဃုနံၤအဆၢကတီၢ် ပလဲၤပိာ်မုၣ်ကရၢအဆၢကတီၢ်န့ၣ် အဝဲသိၣ်လိပှၤလံာ်စီဆှံ, ဒီးစးထီၣ်သိၣ်လိပှၤလၢလံာ် 1 မိၤၡ့ ဒီးတုၤလၢ 2 ၡမူၤအ့လး 11 လံန့ၣ်လီၤ. ဒီးဖဲန့ၣ်န့ၣ် အဝဲတဲထွဲဒၣ်ပခံဒ်အံၤ, က့ၤဒီးဖးအါထီၣ်လံာ် 1 ၡမူၤအ့လး 12 လၢယကသိၣ်လိသုလၢနွံကဟဲ. အဝဲအသးဆူၣ်ဒိၣ်မး လၢကဘၣ်သိၣ်လိပှၤလၢလံာ်စီဆှံလီၤ. ဘၣ်ဆၣ်တုၤမ့ၢ်ထီၣ်တၢ်ဆါဟံၣ်ဒီးပလဲၤအိၣ်သကိးန့ၣ် ပထံၣ်ဘၣ်လၢ ကတိၤတၢ်တကဲလၢၤဘၣ်, အိးထီၣ်အမဲာ်စ့ၢ်ကီးတန့ၢ်လၢၤဘၣ်. ဒီးဖဲန့ၣ်န့ၣ် ယသးန့ၣ်ဆၢယၤ, ဒီးယတဲအီၤသရၣ်မုၣ်, နကဘၣ်သိၣ်လိဒံးပှၤလံာ်စီဆှံနီၤ. အဝဲဖျါလီၤဝဲအခိၣ်, ဖျါဒ်သိးအသးဆူၣ်ဒံးလၢကမၤတၢ်သးခုကစီၣ်လီၤ. ဘၣ်ဆၣ်ဒီးဟါဝဲန့ၣ်န့ၣ် ကစၢ်ယွၤကိးက့ၤအီၤလီၤ. အဝဲအဂီၢ်န့ၣ် အတၢ်မၤဝံၤလံ. ပဝဲသ့ၣ်တဖၣ် ပကဘၣ်ဟံးထီၣ်ဖီၣ်ထီၣ်က့ၤအဝဲအတၢ်ဖံးတၢ်မၤ, ဒီးမၤသကိးလၢတၢ်အဲၣ်တၢ်ကွံအပူၤစ့ၢ်ကီးန့ၣ်လီၤ. အဃိဒီးပတၢ်အိၣ်မူပူၤန့ၣ် ပသ့ၣ်ညါတၢ်ဆၢကတီၢ်န့ၣ်တအိၣ်လၢပစုပူၤဘၣ်, အိၣ်ဒၣ်လၢကစၢ်ယွၤအစုပူၤန့ၣ်လီၤ. တဘျီတဘျီပနၢ်ဟူဘၣ်တၢ်မၤအသးသတူၢ်ကလာ်, တၢ်ကဲထီၣ်လိၣ်ထီၣ်အသး မ့ၢ်တၢ်လၢအလီၤပျံၤလီၤဖုးလီၤ. မ့ၢ်တၢ်လၢအလီၤကမၢကမၣ်လီၤ. တၢ်ဝဲအံၤ မ့ၢ်ဒၣ်ကစၢ်ယွၤအတၢ်သုးတၢ်ကျဲၤခဲလၢာ်လီၤ. အဃိန့ၣ် ပသရၣ်မုၣ်ဒိၣ်နီၢ်ကစၢ်ဒၣ်ဝဲတချုးဖဲအဝဲသံ, ဖဲမိၢ်အမုၢ်နံၤ လါမ့ၤအဆၢကတီၢ်န့ၣ် အဝဲဟ့ၣ်ဝဲဒၣ်ပှၤထံချီခွးဖိတဂၤတဘ့ၣ်, ဒီးတဲဝဲ, ယဟ့ၣ်သုတၢ်အဝဲအံၤန့ၣ် တ တမ့ၢ်လၢအလုၢ်အပှ့ၤအိၣ်ဘၣ်. ဘၣ်ဆၣ်သနာ်က့ဒီး သုဘၣ်ပာ်ပနီၣ်အီၤဒ်အမ့ၢ်တၢ်တခါလၢယဟ့ၣ်သု, လၢသုကဘၣ်တိၢ်နီၣ်ဖံးဃာ်စ့ၢ်ကီး တၢ်လၢယတဲတ့ၢ်သုသ့ၣ်တဖၣ်န့ၣ်လီၤ. အဝဲတဲဝဲပှၤတၢတဘီန့ၣ်ပျံၤယွၤဒီး, တၢတဘီန့ၣ်ပျံၤယွၤ, ခံဘီတဘီန့ၣ် မၤအတၢ်ဒီး, ဒီးသၢဘီတဘီန့ၣ် အဝဲတဲဝဲဒၣ် တိၢ်န့ၢ်အတၢ်မၤလိာ်, ဒီးတဲဝဲဒၣ်သးဟ့ၣ်တ့ၢ်ပှၤ တၢ်ကတိၤဖိသၢဘီအံၤန့ၣ် သးပ့ၤနီၣ်တဂ့ၤ. အဃိဒီး တၢ်သ့ၣ်တဖၣ်အံၤန့ၣ် အိၣ်ထီလၢယသးကံၢ်ပူၤ, ဒီးယသးပ့ၤနီၣ်အီၤတသ့စ့ၢ်ကီးဘၣ်န့ၣ်လီၤ. အဝဲအနီၢ်ကစၢ်ဒၣ်ဝဲ အဲၣ်ဒိးခိးဒံးဝဲလၢခဲဂီၤလီၤ. ဘၣ်ဆၣ်ခဲဂီၤအဝဲတတုၤအိၣ်ဝဲဘၣ်ဒီး ပာ်တ့ၢ်န့ၢ်ပှၤ တၢ်ကတိၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢပကအိၣ်မူ, ဒီးဖံးသကိးမၤသကိးအံးထီၣ်ဖီၣ်ထီၣ် ပိာ်ထွဲမၤထွဲအဝဲအတၢ်ကတိၤအခံစ့ၢ်ကီးန့ၣ်လီၤ. လၢတၢ်န့ၣ်အဃိဒီး လၢပတၢ်အိၣ်မူပူၤတၢ်အကါဒိၣ်ဒုးမ့ၢ်ဒၣ်နီၢ်သးလီၤ. နီၢ်ခိဒုးတမ့ၢ်တၢ်အကါဒိၣ်ဘၣ်. ယအိၣ်ဒီးယဖိဒိၣ်မုၣ်တဂၤ, တဲဝဲညါ နတဲလၢနီၢ်ခိန့ၣ်တမ့ၢ်တၢ်အကါဒိၣ်ဘၣ်, နမ့ၢ်တအီၣ်ဘၣ်မ့ၢ်နကမၤဒ်လဲၣ်. ယတဲအီၤ နမ့ၢ်ပာ်ဒိၣ်ယွၤလၢနသးဒီဖျၢၣ်န့ၣ် ယွၤတဒုးသးဝံၣ်လီၤဒိနၤနီတဘျီဘၣ်. အဝဲတမ့ၢ်ဧါ, မ့ၢ်စံးယကမၤစၢ်ကွၢ်ဒီးဘၣ်. ယတဲမၤစၢ်ခီ, နမ့ၢ်မၤန့ၣ် နကသ့ၣ်ညါဘၣ်လီၤ. တၢ်ခဲလၢာ်န့ၣ်မ့ၢ်ဒၣ်တၢ်ဟဲလၢယွၤလီၤ. မုၢ်အိၣ်ဝဲတနံၤန့ၣ် တၢ်ခဲလၢာ်န့ၣ် ကဘၣ်က့ၤဒၣ်ဆူယွၤအအိၣ်စ့ၢ်ကီးန့ၣ်လီၤ. အဃိတဘျီဘျီ ပဖိပလံၤသ့ၣ်တဖၣ် တနၢ်ပၢၢ်တၢ်လီၤတံၢ်လီၤဆဲးဘၣ်ဒီး အဝဲသ့ၣ်ပာ်ဒိၣ်ဒၣ်ထဲလၢနီၢ်ခိ အတၢ်သူၣ်လီသးကွံ, နီၢ်ခိအတၢ်ဃံတၢ်လၤ, နီၢ်ခိအတၢ်မုာ်တၢ်ပျီၣ်သ့ၣ်တဖၣ်န့ၣ် အဝဲသ့ၣ်မုၢ်လၢ်ဒီးသးခုဝဲလီၤ. မ့မ့ၢ်လၢသူၣ်လၢသးအတၢ်ဒိၣ်ထီၣ်ထီထီၣ်တၢ်လၢတၢ်ပှဲၤန့ၣ် အဝဲသ့ၣ်တဒိးန့ၢ်ဘၣ်ဝဲဒၣ်လီၤတံၢ်လီၤဆဲးဘၣ်. ကစၢ်ခရံာ်အနီၢ်ကစၢ်ဒၣ်ဝဲတဲပှၤ, ကယဲၢ်သုတၢ်ဝံတၢ်ယိးန့ၣ် ဟဲစိာ်လၢယအိၣ်, ယကဝံစၢၤသု မုာ်ဒိၣ်မးလီၤ. ပအိၣ်ဒီးတၢ်ဝံတၢ်ယိးလၢဟီၣ်ခိၣ်ချၢန့ၣ် ပဝဲတဂၤဘၣ်တဂၤ ပအိၣ်ဒီးပတၢ်ဝံတၢ်ယိးလီၤ. ကစၢ်ခရံာ်တဲပှၤဟဲစိာ်, ပမ့ၢ်ဟဲစိာ်ဆူအအိၣ်, ဒီးအဝဲကဝံစၢၤပှၤလီၤ. ဘၣ်ဆၣ်သနာ်က့တဘျီဘျီ ပတဟဲစိာ်ဆူကစၢ်ခရံာ်အိၣ်ဘၣ်ဒီး ပနီၢ်ကစၢ်ဒၣ်ဝဲပဝံလီၤ. ဃၢသနာ်က့ပဝံလီၤ. ပဝံတန့ၢ်သနာ်က့ ပဝံတုၤအန့ၣ်ဒီး ကဲထီၣ်တၢ်ကီတၢ်ခဲတၢ်ကိၢ်တၢ်ဂီၤလၢပဂီၢ်သ့ဝဲဒၣ်န့ၣ်လီၤ. လၢတၢ်န့ၣ်အဃိဒီး ကစၢ်ခရံာ်နီၢ်ကစၢ်ဒၣ်ဝဲ မ့ၢ်ပှၤလၢအဲၣ်ပှၤဒိၣ်မး, ဖဲဟဲအိၣ်မူလၢဟီၣ်ခိၣ်ဆၢကတီၢ် ဟ့ၣ်ပှၤဒိဝဲတဲာ်ဘၣ်ဒီးသိၣ်လိပှၤလၢတၢ်အါမံၤအဖီခိၣ်လီၤ. အဃိသတးဒီး ပဝဲလၢအမ့ၢ်ပှၤလၢအစူၢ်က့ၤနာ်က့ၤယွၤကိးဂၤဒဲးန့ၣ် ပအိၣ်ဒီးပမူပဒါဖးဒိၣ် အဒိၣ်ကတၢၢ်ယွၤအတၢ်မၤလိာ်သ့ၣ်တဖၣ်လၢအမၤလီၤတ့ၢ်ပှၤအံၤန့ၣ် ပသုတသးပ့ၤနီၣ်အီၤတဂ့ၤ. လံာ်ထါစံးထီၣ်ပတြၢၤအယုၢ် 103 ဆၢဖိ 8 တဲဝဲဒၣ်, ယွၤသူၣ်အိၣ်သးအိၣ်တၢ်, ဒီးသူၣ်ကညီၤသးကညီၤတၢ်လီၤ. သးဒိၣ်ထီၣ်ကီဒီးအဘျုးအဖှိၣ်အိၣ်အါမးလီၤ. မုာ်သးပှၤဒိၣ်မးန့ၣ်လီၤ. ဒ်န့ၣ်အသိး 1 ပ့းတရူးအဆၢဒိၣ် 5 အဆၢဖိ 7 တဲဝဲဒၣ် ကယဲၢ်သုတၢ်ဘၣ်ယံာ်ဘၣ်ဘှီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. ကစၢ်ခရံာ်သးအိၣ်ပှၤ, တအဲၣ်ဒိးလၢပကဘၣ်တုၤလၢတၢ်ဟးဂီၤနီတဂၤဘၣ်. အကတၢၢ်တဘီလၢအစံးဝဲဒၣ်, လံာ်မးသဲအဆၢဒိၣ် 28 အဆၢဖိ 20, ယအိၣ်ဒီးသုကိးမုၢ်နံၤမုၢ်နၤဒဲးတုၤတၢ်အဆိကတၢၢ်လီၤ. လံာ်စီဆှံဖိတဆၢအံၤန့ၣ် ယပာ်အီၤဒ်ယမဲာ်ယမီထိၣ်အသိး, ယမ့ၢ်ဘၣ်တၢ်တခါခါန့ၣ် ယသ့ၣ်ညါ ကစၢ်ခရံာ်အိၣ်ဒီးယၤတုၤတၢ်အဆိကတၢၢ်ဒီး ခဲအံၤဒၣ်လဲာ်န့ၣ်အိၣ်ဒီးယၤလီၤန့ၣ်, တၢ်ဝဲမ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤယတၢ်အိၣ်မူပူၤဖဲ ယဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, တၢ်သူၣ်လီၤဘှံးသးလီၤတီၤ, ဒီးတၢ်ဆူးတၢ်ဆါအဆၢကတီၢ်န့ၣ် လံာ်စီဆှံတဆၢအံၤန့ၣ် မၤမုာ်ယသးဒိၣ်မးဒီး ယန့ၢ်ဘၣ်တၢ်ဂံၢ်တၢ်ဘါလၢလၢပှဲၤပှဲၤခီဖျိလံာ်စီဆှံသ့ၣ်တဖၣ်အံၤအဃိန့ၣ်လီၤ. အဃိဒီးမုၢ်တနံၤညါအံၤ တၢ်ဂ့ၢ်ဖိသၢဘီ လၢပမၤလိအီၤခဲဂီၤန့ၣ် မ့ၢ်ဆၢကတီၢ်လၢတတုၤအိၣ်ဒံးပှၤဘၣ်. ဒီးခံဘီတဘီန့ၣ် ခဲဂီၤန့ၣ်မ့ၢ်တၢ်ဆၢကတီၢ်လၢပကဘၣ်အိၣ်ခိးဒံးအီၤတစိၢ်ဖိန့ၣ်လီၤ. အကတၢၢ်တဘီတဲဝဲဒၣ် ခဲဂီၤန့ၣ် မ့ၢ်တၢ်ဆၢကတီၢ်လၢအတလီၤတံၢ်လီၤဆဲးဒံးဘၣ်ဒီး ပစိတ်ချအီၤတသ့ဒံးဘၣ်, ပစိတ်ချလီၤပသးတသ့ဒံးဘၣ်. အဃိဒီးမုၢ်တနံၤညါအံၤ တၢ်ဂ့ၢ်ဖိသၢဘီအံၤ ကမ့ၢ်ဒၣ်ဝဲတၢ်ဂံၢ်တၢ်ဘါလၢပှၤကိးဂၤဒဲးအဂီၢ်န့ၣ်တက့ၢ်. မ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဒဲးစ့ၢ်ကီးန့ၣ်တက့ၢ်. တၢ်ဘျုး.